ကဲ ကဲ နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနံၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ မတံၤဆိနီၤလါယၤတၢ်ကစီၣ်, အဝဲဒၣ်ဘၣ်ဃးဝဲဒၣ်ဒီးတၢ်ဘီၣ်အုၣ်ဖးဒိၣ်အိၣ်ဝဲဒၣ်တဂၤ တမူတကိးသ့ၣ်, တၢ်ဘီၣ်အုၣ်ဖးဒိၣ်တဂၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢပှၤဝဲန့ၣ်သူဝဲဒၣ်ဒီး အဒီဖိဆံးတဘ့ၣ်, အယိၤကိးဝဲဒၣ်လၢခၣ်တၢၣ်, အဝဲန့ၣ်လူၤမၤဒၢၣ်ဝဲဒၣ်ပှၤကီၢ်ချၢမုၣ်တဂၤ, ပှၤကီၢ်ချၢမုၣ်တဂၤန့ၣ် မ့ၢ်ဝဲဒၣ်ပှၤ Vietnam အိၣ်ဝဲဒၣ် 29 နံၣ် တၢ်ကစီၣ်န့ၣ်တဲဝဲဒၣ်လၢ ဖဲလၢတၢ်ဘီၣ်အုၣ်တဂၤန့ၣ် လူၤမၤဒၢၣ်ဝဲဒၣ်ပှၤ Vietnam တဂၤန့ၣ်ဒီး ပှၤလၢအကဲဝဲဒၣ် พนักงาน seven ပှၤလၢအဆါတၢ်လၢ seven န့ၣ် အဝဲထံၣ်ချုးဝဲဒၣ်တၢ်ဘီၣ်အုၣ်တဂၤန့ၣ် ဖဲလၢအမၤဒၢၣ်ဝဲဒၣ်ပှၤ Vietnam မုၣ်တဂၤန့ၣ်, ဝံၤဘျီန့ၣ်ဒီး အဝဲတၢၣ်ဝဲဒၣ်ပၢၤကီၢ်, မၢပၢၤကီၢ်ဟဲလီၤကွၢ်, ပၢၤကီၢ်န့ၣ်ဒီး တၢ်ကစီၣ်န့ၣ်တဲဝဲဒၣ် မ့ၢ်ဝဲဒၣ်ပၢၤကီၢ်လၢ สภ.ทุ่งมหาเมฆ ဒီးတုၤလၢပၢၤကီၢ်န့ၣ် ဒိးန့ၢ်ဘၣ်တၢ်ကစီၣ်ကန့ၣ်ဝံၤလီၤန့ၣ်ဒီး ပၢၤကီၢ်န့ၣ် အဝဲဒၣ်ကတဲာ်ကတီၤထီၣ်သး တၢ်ပီးတၢ်လီသ့ၣ်တဖၣ် อุปกรณ์ မ့ၢ်ယိၤတဲဝဲဒၣ်ဘၣ်ဃးဒီးလၢ ไม้งาม တၢ်လၢ ไม้งาม န့ၣ် နထံၣ်ဘၣ်အါမး တမူတကိးသ့ၣ် ပၢၤကီၢ် အဝဲဒၣ်မ့ၢ်လူၤဖီၣ်ပှၤလၢအတပှဲၤဘၣ် ပှၤလၢအိၣ်ဒီးတၢ်စုကဝဲၤန့ၣ် ไม้งาม န့ၣ် နီၣ်က့လၢအိၣ်ဒီးခိၣ်သၣ်ဃံအကြၢးသးကဲအံၤမး ပၢၤကီၢ်န့ၣ်သူဝဲဒၣ် ไม้งาม ပၢၤကီၢ်န့ၣ်ဒီး တၢ်လဲၣ် ကၠီၤထီၣ်ဝဲဒၣ်ဒီးကျိ, ကျိန့ၣ်တမ့ၢ်ကျိလၢခးသံပှၤကညီဘၣ်မး ကျိလၢအကဲ ယိၤတဲဝဲဒၣ်လၢ ไฟฟ้า န့ၣ် electric သ့ၣ်တဖၣ်န့ၣ်, ဒီးပၢၤကီၢ်န့ၣ်ကရီလဲၤလီၤကွၢ်တၢ်အိၣ်သးတထံၣ်ဃီဃီလီၤ. တုၤလၢပၢၤကီၢ်လဲၤလီၤတုၤဝံၤလီၤန့ၣ်ဒီး တထံၣ်လၢၤဘၣ်, တထံၣ်လၢၤဘၣ် တၢ်ဘီၣ်အုၣ်လၢမၤဒၢၣ်ဝဲဒၣ်ပှၤကီၢ်ချၢမုၣ်တဂၤန့ၣ် လဲၤဖဲလဲၣ်သ့ၣ်ညါဘၣ် လဲၤဖဲလဲၣ်သ့ၣ်ညါဘၣ်. မ့မ့ၢ်လၢပှၤကီၢ်ချၢတဂၤန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢပှၤလဲၤဆှၢအီၤလၢတၢ်ဆါဟံၣ်လံ. ဒီးပၢၤကီၢ်န့ၣ် လူၤဃုကွၢ်ဝဲဒၣ်လၢ CCTV နီၤ, လူၤဃုကွၢ်ဝဲဒၣ်ဝံၤဘျီန့ၣ်ဒီး ထံၣ်ဝဲဒၣ်ပှၤဝဲန့ၣ်က့ၤစံၣ်ဃီၤလၢကါကျဲဝါဃီတကပၤ, တုၤလၢထံၣ်တၢ်န့ၣ်ဝံၤဘျီန့ၣ်ဒီး ပၢၤကီၢ်န့ၣ် လဲၤဖီၣ်အီၤတထံၣ်ဃီဃီလီၤ. တုၤလၢပၢၤကီၢ်ဖီၣ်ဝံၤလီၤန့ၣ်ဒီး ပၢၤကီၢ်န့ၣ်သ့ကွံာ်အဒီတဘ့ၣ်န့ၣ်, အဒီတဘ့ၣ်န့ၣ်ဒုး အတဒိၣ်ဘၣ် တၢ်အကဲဒီခါတၢၣ်ဆံးဆံးဖိလီၤ. ဒီးပၢၤကီၢ်န့ၣ် တဲဝဲဒၣ်ပှၤတဂၤအံၤန့ၣ်ဒီး အမံၤန့ၣ် အမံၤလၢ Tim အနံၣ်အိၣ်ဝဲဒၣ် 30, အဝဲမ့ၢ်ပှၤတဂၤလၢအဒၢးလီၢ်တအိၣ်ဘၣ်, ယိၤတဲဝဲဒၣ် เป็นคนเร่ร่อน ပၢၤကီၢ်န့ၣ်တဲဝဲဒၣ်ယၤန့ၣ်မး, အဝဲမ့ၢ်ပှၤလၢအဒၢးလီၢ်တအိၣ်ဘၣ်, လဲၤတုၤဖဲန့ၣ်ဒီးမံဖဲန့ၣ်လီၤ. ဒီးပၢၤကီၢ်န့ၣ်ဒီး ဘၣ်သးသ့ၣ်ညါဝဲဒၣ်နၤ, ဒီးပှၤအိၣ်လၢပှၤကျိာ်ပှၤကျါ ပှၤဟးလၢကျဲကပၤဒီး အိၣ်နလဲၤမၤဒၢၣ်လၢပှၤကညီဘၣ်, မ့ၢ်အဘၣ်မတၤဒ်လဲၣ်. စီၤဘီၣ်န့ၣ်တဲဝဲဒၣ်ပှၤ သးကွၢ်ပှၤဘီၣ်အုၣ်တမုာ်ဘၣ် တဲဝဲဒၣ်, သးဘီၣ်အုၣ်ထဲတဂၤန့ၣ်ဘၣ်လံ, နသုသ့ၣ်တဖၣ်န့ၣ် တလိၣ်ဟဲဘီၣ်အုၣ်ဒ်သိးယၤဘၣ်, သးတ okay ဘၣ်, သးကွၢ်ပှၤဘီၣ်အုၣ်တမုာ်ဘၣ်, တၢ်အိၣ်သးလီၤန့ၣ်ဒီး သးန့ၣ်လူၤမၤဒၢၣ်အီၤမး ခီဖျိလၢအဘီၣ်အုၣ်, သးကွၢ်အီၤတမုာ်ဘၣ်, အကါန့ၣ်တၢ်လီၤ, ပှၤတမူတကိးသ့ၣ် ဆွံထံကဒီးလံ အဝဲန့ၣ်မ့ၢ်တိၢ်လိာ်သးတယၤဒုး အဝဲန့ၣ်ဒုး, အဝဲန့ၣ်မ့ၢ်တိၢ်လိာ်သးတယၤဒုး အဝဲန့ၣ်ကလူၤမၤဒၢၣ်ယၤတီတီ, ကကၠီၤထီၣ်ဝဲဒၣ်ဒီး အဒီဖိဆံးဖိတဘ့ၣ်န့ၣ် ကလူၤဝဲဒၣ်လူၤဆဲးယၤဒ်န့ၣ်မးနီၤ, တၢ်အဒီဖိဆံးဝဲန့ၣ် အမ့ၢ်ဆဲးနၤနာ်က့ နတသံဘၣ်, တၢ်ဆံးဆံးဖိလီၤ. တၢ်န့ၣ်သ့က့ၤနၤနီၤ, တၢ်ကစီၣ်န့ၣ်တဲကဒီးဝဲဒၣ်လၢပှၤတဂၤန့ၣ် အတပှဲၤကလိာ်ဘၣ်, အတပှဲၤဘၣ်, တၢ်ဟးမံလၢကျဲကပၤ, ပှၤမ့ၢ်ပှဲၤပှၤတဟးမံလၢကျဲကပၤဒ်န့ၣ်ဘၣ် နီၢ်ကီၢ်န့ၣ်, ယဆိကမိၣ်ပှၤဝဲန့ၣ် အခိၣ်နူာ်ဒုးကဘၣ်လိၣ်တမံၤမံၤမး, ဒီးတုၤလၢ တၢ်ပိာ်မုၣ်လၢအမ့ၢ်ဝဲဒၣ်ပှၤဝ့ၢ်နါမုၣ်တဂၤန့ၣ်ဒီး အဝဲဟးထီၣ်လၢတၢ်ဆါဟံၣ်ဘျီ, အဝဲလဲၤဝဲဒၣ်လၢပၢၤကီၢ်ရူ, ဒီးပှၤမၢလဲၤဟ့ၣ်န့ၢ်မးနီၤ, ပှၤအၢပှၤသီလၢအမၤဒၢၣ်နၤန့ၣ် ဖဲလဲၣ်တဂၤလဲၣ်နီၤ, အဝဲလဲၤတုၤဒၣ်အဝဲဒ်န့ၣ်လီၤဝဲဒၣ်စီၤဘီၣ်တထံၣ်ဃီဃီလီၤနီၤ, အဝဲန့ၣ်တလိၣ်ဆိကမိၣ်ဘၣ်ဖဲန့ၣ်, လၢကွၢ်ဃီဒ်ဂီၢ်န့ၣ် သ့ၣ်ညါထံဃီလီၤနီၤ, ပှၤလၢအမၤဒၢၣ်နၤတဂၤန့ၣ်ဒီး ပှၤလၢအတၢ်မၤဒၢၣ်အီၤတဂၤန့ၣ်ဒီး တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်စီၤဘီၣ်တဂၤန့ၣ်လီၤ. ဒီးစီၤဘီၣ်တဂၤန့ၣ်ဒီး ပၢၤကီၢ်န့ၣ်ဟ့ၣ်လီၤတၢ်ကမၣ်ဘၣ်ဃးဒီးလၢ တၢ်မၤဒၢၣ်ပှၤကညီ Okay, အဝဲအံၤမ့ၢ်တၢ်ကစီၣ်လီၤနံၤတခါကဒီးလံ တမူတကိးသ့ၣ်, ဖဲမုၢ်ဂီၤန့ၣ် ယတဲလီၤဘၣ်ဃးဒီးလၢ ပှၤဝ့ၢ်နါခွါတဂၤန့ၣ် ဝဲဆွံလီၤခံပူၤဒီးတၢ်သဲကီၤခံပူၤတခါန့ၣ်, ယကွၢ်န့ၣ် ယဘၣ်သးန့ၣ် ယကသံဃီနီၤ, လၢမုၢ်ဟါလီၤတပၤ ယထံၣ်ဒီးလၢ ဘၣ်ဃးလၢစီၤဘီၣ်တဂၤအံၤနီၤ, တၢ်လၢစီၤဘီၣ်တဂၤအံၤဒီး တဲဝဲဒၣ်လၢသးကွၢ်ပှၤဘီၣ်အုၣ်တမုာ်ဘၣ်, တၢ်ဃိသတးဒီး သးလူၤမၤဒၢၣ်ဝဲဒၣ်ပှၤကီၢ်ချၢမုၣ်တဂၤန့ၣ် ခီဖျိလၢတၢ်ဘီၣ်အုၣ်အဃိနီၤ, အတၢ်န့ၣ် သ့ယ့ၤ, Okay, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.